ပီတဲသကိးတၢ်ဒီးကလံၤစိးသိၣ်မှံၤသၢဖုလၢ မၤတၢဝးခံနွံဒုးယၤတၢ်ရဲၣ်တၢ်ကျဲၤအဂ့ၢ်န့ၣ် သုးကီၣ်ကးပှၤတဲတၢ်ပၢ စီၤမ့ထိတဲဝဲလီၤ. ခီဖျိလၢတရူးတၢ်မၤစၢၤအဃိ တၢ်တၢၣ်ပီတဲသကိးလၢဘၣ်တၢ်မၤအီၤအံၤ ယိၤဒိၣ်ကီၢ်စဲၣ်ကလံၤစိးတၢ်ဒုးတဖၣ် လၢထံရူၢ်ကီၢ်သဲးအကျဲတကပၤ ဘှါစၢဝဲကန့ၢ်အဂီၢ်အဂ့ၢ် တဲဝဲလီၤ. ဒိးသန့ၤထီၣ်အသးလၢတၢ်တၢၣ်ပီတဲသကိး တၢ်လဲၤထီၣ်လဲၤထီအဖီခိၣ်ဝံၤ လါ December အလၢာ်န့ၣ် ကထံၣ်လိာ်ကဒီးအသးလၢခံတဘျီအဂ့ၢ် တဲစ့ၢ်ကီးဝဲလီၤ. တၢ်ထံၣ်လိာ်တၢၣ်ပီတဲသကိးအပူၤ ကိုးကန့်သုး MNDAA, တအၣ်သုး TNLA ဒီး ရခၢၣ်သုး AA တဖၣ်လဲၤထီၣ်ဝဲအဂ့ၢ် သုးကီၣ်ကးတကပၤ ကီၢ်ပယီၤဒီကလုာ်တၢ်ဃူတၢ်ဖိးဒီး တၢ်ဒုးအိၣ်ထီၣ်တၢ်မုာ်တၢ်ခုၣ်တၢ်တၢၣ်ပီကီၣ်ကး ပှၤဘၣ်မူဘၣ်ဒါတဖၣ်လဲၤထီၣ်ဝဲအဂ့ၢ် သုးကီၣ်ကးပှၤတဲတၢ်ပၢ စီၤမ့ထိတဲဝဲလီၤ. တၢ်လီၢ်တၢ်ကျဲဒီးတၢ်ဆၢကတီၢ်တခီ တတဲဖျါဝဲလီၤတံၢ်လီၤဆဲးဘၣ်. တၢ်ဂ့ၢ်လၢထးတဖၣ်အံၤန့ၣ် မ့ၢ်သုးကီၣ်ကးပှၤဘိးဘၣ်ရၤလီၤတၢ်ကစီၣ်အခိၣ် စီၤမ့ထိ တဲဘၣ်တၢ်ကစီၣ်ဝဲၤကျိၤတဖၣ်ဖဲ လါ December 11 သီအနံၤ ဖဲဆှၢဟ့ၣ်ဝဲတၢ်စံးဆၢတၢ်ကလုၢ်အကတီၢ် တၢ်တၢၣ်ပီတဲသကိးအဂ့ၢ်န့ၣ် တဲဃာ်တ့ၢ်ဝဲဒ်န့ၣ်လီၤ. သုးကီၣ်ကးဒီး MNDAA တဖၣ် တုၤလၢလါ December အလၢာ် ကပတုာ်တၢ်ခးအဂီၢ် သုးကီၣ်ကးအသုးလၢအိၣ်ဖဲလီကၣ် ကဂုၤကဒါက့ၤအခံအဂီၢ်ဒီး လီကၣ်ပာ်ဃုာ် ကိုးကန့်ဟီၣ်ကဝီၤန့ၣ် တၢ်ဟ့ၣ်တၢ်ပျဲလၢ MNDAA ကပၢဃာ်အဂီၢ်အၢၣ်လီၤတူၢ်လိာ်သကိးဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးတခီဒုး သုးကီၣ်ကးဒီး MNDAA ခံကပၤလၢာ် တထုးထီၣ်တဲဖျါဝဲဒံးဘၣ်. တအၣ်သုးတၢ်ပာ်ဖျါအဖီခိၣ် တၢဝးခံနွံ ဒုးယၤတၢ်ရဲၣ်တၢ်ကျဲၤအဃိ ယိၤဒိၣ်ကလံၤစိးဟီၣ်ကဝီၤအပူၤ တၢ်ဒုးကဲထီၣ်တပယူာ်ဃီဝံၤ MNDAA ပာ်ဃုာ်ကလံၤစိးသုးတဖၣ် ဒုးကဒီးတၢ်န့ၣ်လီၤ. သုးကီၣ်ကးအပံၤသူစံတဖၣ် သုးခိးကီၢ်ဆၢတဖၣ်ဒီး ကၠဲးခၣ်ယ့ခၢၣ်စးတဖၣ်လၢပၢဃာ်လီကၣ်အံၤ ဆူမဲာ်ညါအတၢ်အိၣ်သးတဖၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်. ကိုးကန့်ပၢပြးခိၣ်နၢ်လီၢ်လံၤလၢ သူၣ်တီသးရၤလၢသုးကီၣ်ကးအဖီခိၣ်တဖၣ်လၢအမ့ၢ် အူပဲၣ်စောက်ချင်း, ဦးဝေဆန်း, ဦးလီကျင်းကော, ဦးရွှေအားပေါက် ပာ်ဃုာ် လၢလီကၣ်ပှၤအဂၤ 10 ခီဖျိလၢ ကၠါဖၠၣ်တၢ်လိာ်ခိၣ်လိာ်ကွဲ တၢ်တၤကျိၣ်တၢ်စ့တဖၣ်အဖီခိၣ် တရူးပဒိၣ်ထုးထီၣ်လံာ်လၢကဖီၣ်အဝဲသ့ၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ.